တၢ်မ့ၢ်တၢ်တီအဂီၢ် အဝဲန့ၣ် ယဃုထၢထီၣ်တၢ်ဂ့ၢ်, ယဃုထၢထီၣ်တၢ်ဂ့ၢ် လၢအမ့ၢ်ဝဲဒၣ် တၢ်ကူၣ်သ့ဒီးတၢ်သ့ၣ်ညါ, တၢ်ကူၣ်သ့ဒီးတၢ်သ့ၣ်ညါ, တၢ်ကတိၤလၢညါန့ၣ် ယအဲၣ်ဒိးတဲဒၣ်ဒ်လီၤ. မုၢ်မဆါတနံၤညါအံၤ ပအိၣ်မူဘၣ်လၢစဲအံၤတၢ်ကူၣ်ဘၣ်ကူၣ်သ့အသိးစိၤဆၢကတီၢ်, ဒီးမ့ၢ်ဝဲဒၣ်စိၤဆၢကတီၢ်တကတီၢ် လၢ ပှၤပာ်ဒိၣ်တၢ်ကူၣ်ဘၣ်ကူၣ်သ့, ဒီးတၢ်ကူၣ်သ့ မ့ၢ်တၢ်လၢအကါဒိၣ်ဝဲဒၣ်လၢ တၢ်အိၣ်မူအဂီၢ်စ့ၢ်ကီးန့ၣ်လီၤ. ဒီးဖဲလၢ ပကွၢ်ကဒါက့ၤပှၤကူၣ်ဘၣ်ကူၣ်သ့ Greek philosopher အကျါတဂၤလၢအမ့ၢ်ဝဲဒၣ် Socrates ဝဲဒၣ်စံးဝဲဒၣ်ဒ်လဲၣ်န့ၣ်, တၢ်လၢတၢ်ကူၣ်သ့န့ၣ် မ့ၢ်တၢ်အိၣ်မူသကဲးပဝးအထီကတၢၢ် အဂ့ၤကတၢၢ်တမံၤန့ၣ်လီၤ. ခီဖျိလၢပတၢ်ကူၣ်သ့အဃိသတးဒီး ပသ့နီၤဖးပဲာ်ဖး တၢ်အၢ ဒီးတၢ်ဂ့ၤအဆၢတီတီလိၤလိၤသ့ဝဲ, ဒီးပဃုထၢမၤတၢ်ဂ့ၤ, ဒီးပဟးဆှဲးတၢ်အၢအဃိဒီး ပတၢ်အိၣ်မူသကဲးပဝးဂ့ၤဝဲဒၣ်န့ၣ်လီၤ. ဒီး တၢ်ကူၣ်သ့, တၢ်သ့ၣ်ညါ, မ့ၢ်စ့ၢ်ကီး တၢ်လုၢ်ဒိၣ်ပှ့ၤဒိၣ် လၢအပာ်ဖျါထီၣ် ပှၤတဂၤအတၢ်အိၣ်မူစ့ၢ်ကီးန့ၣ်လီၤ. ဒီးပကွၢ်ကဒါက့ၤ စိၤဆၢကတီၢ်ခဲအံၤစ့ၢ်ကီးန့ၣ် တၢ်ကူၣ်သ့, တၢ်သ့ၣ်ညါ, မ့ၢ်တၢ်လၢပှၤဟီၣ်ခိၣ်ဖိသ့ၣ်တဖၣ်ပာ်ကဲဝဲ, ဘၣ်ဆၣ်ဒီး တၢ်လၢ ပပာ်သူၣ်ပာ်သးတမံၤန့ၣ် တနံၤညါအံၤ တၢ်ကူၣ်သ့, ပှၤဟီၣ်ခိၣ်ဖိသ့ၣ်တဖၣ်အတၢ်ကူၣ်သ့ လဲၤထီၣ်လဲၤထီတလၢကွံာ်အခၢး, တုၤဒၣ်လဲာ် ထိၣ်သးဒီးကစၢ်ယွၤ, တပာ်လၢကစၢ်ယွၤလၢတၢ်နီတမံၤလၢၤဘၣ်လၢအတၢ်အိၣ်မူပူၤ, ဒီးထီဒါက့ၤကစၢ်ယွၤဒၣ်လဲာ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် လၢပဝဲဒၣ်ကစၢ်ယွၤအဖိမုၣ်ဖိခွါသ့ၣ်တဖၣ်အဂီၢ်, တၢ်သ့ၣ်ညါ မ့ၢ်တၢ်လၢအဘၣ်ထွဲဒီး တၢ်နၢ်ပၢၢ်လၢအဘၣ်, တၢ်သ့ၣ်ညါ တၢ်နၢ်ပၢၢ်လၢအဘၣ်, အဝဲန့ၣ်ပတဲဝဲဒၣ်လၢ knowledge, တၢ်သ့ၣ်ညါ knowledge, အဝဲန့ၣ်မ့ၢ်တၢ်လၢအဘၣ်ထွဲဒီး ပသ့ၣ်ညါနၢ်ပၢၢ်တၢ်လၢအဘၣ် ဒီးမ့မ့ၢ်တၢ်ကူၣ်သ့ wisdom တခီန့ၣ် မ့ၢ်တၢ်လၢအဘၣ်ထွဲဒီး တၢ်သ့တၢ်ဘၣ်လၢ တၢ်အိၣ်မူမၤထွဲပာ်ဖျါထီၣ်အီၤလၢတၢ်အိၣ်မူအပူၤ, မ့မ့ၢ် wisdom မ့ၢ်ဝဲဒၣ်တၢ်ကူၣ်သ့, တၢ်သ့တၢ်ဘၣ်လၢ တၢ်အိၣ်မူမၤထွဲ လၢတၢ်အိၣ်မူတၢ်သ့ၣ် အလဲၤခီဖျိသ့ၣ်တဖၣ်အပူၤ, ခီပညီန့ၣ် knowledge န့ၣ်မ့ၢ်ဒၣ်ပသ့ၣ်ညါတၢ်လီၤ. တအိၣ်ဒီးတၢ်မူထွဲမၤထွဲဘၣ်. မ့မ့ၢ် wisdom န့ၣ် မ့ၢ်တၢ်ကူၣ်သ့ တၢ်လၢပာ်ဖျါထီၣ်အိၣ်ဖျါထီၣ်ဝဲဒၣ်လၢပှၤတဂၤအတၢ်အိၣ်မူပူၤ အဃိဒီး တၢ်ကူၣ်သ့ဒ်န့ၣ်စ့ၢ်ကီး, တၢ်သ့ၣ်ညါဒ်န့ၣ်စ့ၢ်ကီး, ဘၣ်တၢ်နၢ်ပၢၢ်အိၣ်ဝဲအါမး, နာ်သက့ဒီးတကတီၢ်နၣ်ရံၣ်ညါအံၤ ပကဆိကမိၣ်အီၤ စှၤဘီဖိ ဒ်လံာ်စီဆှံအတၢ်ပာ်ဖျါထီၣ်န့ၢ်ပှၤအသိးန့ၣ်လီၤ. တၢ်တၢတဘီန့ၣ် တၢ်ကူၣ်သ့အခီၣ်ထံးမ့ၢ်တၢ်ပျံၤယွၤ, တၢ်ကူၣ်သ့အခီၣ်ထံးမ့ၢ်တၢ်ပျံၤယွၤ. လံာ်ကတိၤဒိအဆၢဒိၣ် 1 အဆၢဖိ 7, တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. တၢ်ကူၣ်သ့ဒီးတၢ်သိၣ်လိန့ၣ် ပှၤဂီၢ်ဖိတပာ်ကဲဘၣ်အီၤန့ၣ်လီၤ. အိၣ်ဒီးတနံၤညါအံၤ ဖဲလၢ စိၤဆၢကတီၢ်အပှၤကူၣ်ဘၣ်ကူၣ်သ့သ့ၣ်တဖၣ် တပာ်ဒိၣ်လၢၤက့ၤကစၢ်ယွၤ အါန့ၢ်န့ၣ် ထီဒါက့ၤကစၢ်ယွၤအဆၢကတီၢ်န့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပလံာ်စီဆှံသိၣ်လိပှၤ လၢ တၢ်ကူၣ်သ့အခီၣ်ထံးန့ၣ် ဟဲဒၣ်လၢတၢ်ပျံၤကစၢ်ယွၤန့ၣ်လီၤ. တၢ်ပျံၤယွၤမ့ၢ်တအိၣ်န့ၣ် တၢ်ကူၣ်သ့ နကမၤန့ၢ်အီၤ တန့ၢ်စ့ၢ်ကီးဘၣ်န့ၣ်လီၤ. အဃိဒီး လံာ်စီဆှံအတၢ်သိၣ်လိပှၤဘၣ်ဃးဒီးတၢ်ကူၣ်သ့ လၢစးထီၣ်အသးလၢတၢ်ပျံၤယွၤ မ့ၢ်တၢ်ဒ်လဲၣ်န့ၣ်, လၢဘၣ်ထွဲဒီးတၢ်ပျံၤယွၤအဂ့ၢ်န့ၣ် ပမ့ၢ်ဖးက့ၤ လံာ်မၤတၢ်အဆၢဒိၣ် 5 အဆၢဖိ 5, လံာ်မၤတၢ်အဆၢဒိၣ် 9 အဆၢဖိ 31, လံာ်ရိမ့ၤအဆၢဒိၣ် 3 အဆၢဖိ 18, လံာ်ဖံလံးပံးအဆၢဒိၣ် 2 အဆၢဖိ 12 တုၤလၢ 13, လံာ် 1 ပ့းတရူးအဆၢဒိၣ် 1 အဆၢဖိ 17, လံာ် 1 ယိၤဟၣ်အဆၢဒိၣ် 4 အဆၢဖိ 18 သ့ၣ်တဖၣ်န့ၣ် ပကထံၣ်န့ၢ်ဘၣ်အီၤလၢလၢပှဲၤပှဲၤန့ၣ်လီၤ. တၢ်ပျံၤယွၤ, တၢ်ပျံၤယွၤ ဖဲန့ၣ်တမ့ၢ်လၢ ပပျံၤယွၤဒီး ပမၤဘူၣ်ကစၢ်ယွၤတဘူၣ်, ပကတိၤတၢ်ဒီးကစၢ်ယွၤတဘူၣ်, တမ့ၢ်ဒ်န့ၣ်ဘၣ်. တၢ်ပျံၤယွၤဖဲန့ၣ်မ့ၢ်ဒၣ် တၢ်ပာ်ကစၢ်ယွၤလၢနီၣ်ဂံၢ်တၢ လၢပတၢ်အိၣ်မူအပူၤန့ၣ်လီၤ. ခီပညီန့ၣ် ပတၢ်ပာ်ကစၢ်ယွၤလၢနီၣ်ဂံၢ်တၢလၢပတၢ်အိၣ်မူ မ့ၢ်တၢ်အခီၣ်ထံးလၢပကမၤန့ၢ်တၢ်ကူၣ်သ့ ဒီးတၢ်သ့ၣ်ညါန့ၣ်လီၤ. ဒီးဘၣ်မနုၤအဃိပတဲလၢတၢ်ကူၣ်သ့အခီၣ်ထံးမ့ၢ်တၢ်ပျံၤယွၤလဲၣ်န့ၣ်, အဝဲန့ၣ်ဟဲခီဖျိသးလၢ တၢ်ပျံၤယွၤန့ၣ် အဝဲန့ၣ်မ့ၢ် moral တၢ်ဂ့ၤတၢ်ဝါအဂံၢ်ထံးအဃိန့ၣ်လီၤ. တၢ်ပျံၤယွၤန့ၣ် မ့ၢ် moral တၢ်ဂ့ၤတၢ်ဝါအဂံၢ်ထံးန့ၣ်လီၤ. ဖဲလၢပကွၢ်ကဒါက့ၤလံာ်စီဆှံပူၤန့ၣ် ပကထံၣ်ဘၣ်လၢလံာ်စီဆှံသိၣ်လိပှၤ အါတက့ၢ် လံာ်ကတိၤဒိသိၣ်လိပှၤလၢ ပကဘၣ်အိၣ်မူဒ်ပှၤကူၣ်တၢ်သ့အသိး, ဒီးတမ့ၢ်ဘၣ်ဒ်ပှၤဟီၣ်ခိၣ်ဖိအသိးဘၣ်န့ၣ်လီၤ. အဃိဒီး တၢ်အိၣ်မူဒ်ပှၤကူၣ်တၢ်သ့အသိးန့ၣ် ပာ်ဖျါထီၣ်ဝဲဒၣ် တၢ်အိၣ်မူ moral သကဲးပဝးအဂ့ၤ, ဒီးတၢ်အိၣ်မူ moral သကဲးပဝးအဂ့ၤဝဲန့ၣ်န့ၣ် ပာ်ဖျါထီၣ်ဝဲဒၣ်တၢ်ပျံၤကစၢ်ယွၤန့ၣ်လီၤ. အဃိဒီးတၢ်ပျံၤယွၤ မ့ၢ် moral သကဲးပဝး, ဒီးတၢ်ပျံၤယွၤ moral သကဲးပဝး မ့ၢ်ဝဲဒၣ်တၢ်ကူၣ်သ့. အဃိဒီးဖဲန့ၣ်တၢ်လၢပအဲၣ်ဒိးတဲန့ၣ် တၢ်ပျံၤယွၤအခီၣ်ထံး, တၢ်ကူၣ်သ့အခီၣ်ထံး မ့ၢ်တၢ်သ့ၣ်ညါ, ဒီးတၢ်ကူၣ်သ့ အဝဲန့ၣ်န့ၣ် ပှၤဟီၣ်ခိၣ်ဖိတပာ်ကဲဘၣ်အီၤဘၣ်န့ၣ်လီၤ. အဃိဒီး တၢ်လၢအထီဒါတၢ်ပျံၤယွၤ မ့ၢ်ဝဲဒၣ် moral လၢအအၢအသီ, moral လၢအတဂ့ၤတဝါ. အဃိဒီး လၢတၢ်န့ၣ်အဃိန့ၣ် လံာ်စီဆှံသိၣ်လိပှၤဒၣ်လၢ ပကဘၣ်အိၣ်မူဒ်ပှၤကူၣ်တၢ်သ့အသိးဒီး တမ့ၢ်ဒ်ပှၤဟီၣ်ခိၣ်ဖိအသိးဘၣ်. ပကဘၣ်အိၣ်မူလၢတၢ်ပျံၤယွၤ, ဒီးတၢ်ပျံၤယွၤန့ၣ် ကဟဲစိာ်န့ၢ်ပှၤလၢတၢ်ကူၣ်သ့ လၢမ့ၢ်ဝဲဒၣ် moral အဂ့ၤအဝါသ့ၣ်တဖၣ်န့ၣ်လီၤ. တၢ်ခံမံၤတမံၤ, တၢ်သန့ၤသးလၢကစၢ်ယွၤ မ့ၢ်တၢ်ကူၣ်သ့ ထံစ့ၢ်ကီးန့ၣ်လီၤ. ပကမၤန့ၢ်တၢ်ကူၣ်သ့ ခီဖျိတၢ်သန့ၤပသးလၢကစၢ်ယွၤ. လံာ်ကတိၤဒိအဆၢဒိၣ် 3 အဆၢဖိ 5, 6, ဖဲန့ၣ်ကစၢ်ယွၤအကလုၢ်ကထါသိၣ်လိပှၤဒ်လဲၣ်န့ၣ်, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်. ဒီးအဝဲဒၣ်ကမၤလိာ်နကျဲန့ၣ်လီၤ. တၢ်သန့ၤသးလၢကစၢ်ယွၤ မ့ၢ်တၢ်လၢ ဘၣ်ထွဲလိာ်သးဒီးတၢ်ပျံၤယွၤ. ဒ်ပစံးတၢ်အသိး, တၢ်သန့ၤပသးလၢကစၢ်ယွၤန့ၣ် မ့ၢ်တၢ်လၢအဘၣ်ထွဲလိာ်သးဒီးတၢ်ပျံၤကစၢ်ယွၤစ့ၢ်ကီးန့ၣ်လီၤ. ဒီးတၢ်သန့ၤသးလၢကစၢ်ယွၤဖဲအံၤန့ၣ်မ့ၢ်တၢ်မနုၤလဲၣ်န့ၣ်, မ့ၢ်တၢ်ပာ်လီၤပသးလၢကစၢ်ယွၤအဖီလာ်, ဒီးတၢ်ဝဲန့ၣ်မ့ၢ်လံာ်စီဆှံအတၢ်ဂ့ၢ်မိၢ်ပှၢ်တမံၤန့ၣ်လီၤ. လံာ်စီဆှံသိၣ်လိပှၤဒၣ်လၢ ပကဘၣ်အိၣ်ဒီးတၢ်သန့ၤပသးလၢကစၢ်ယွၤ, ပကဘၣ်ပာ်လီၤပသးလၢကစၢ်ယွၤအဖီလာ်, အဝဲန့ၣ်မ့ၢ်တၢ်အကါဒိၣ်လၢပတၢ်အိၣ်မူတၢ်လဲၤခီဖျိအဂီၢ်န့ၣ်လီၤ. ခီပညီန့ၣ် ပတဘၣ်လီၢ်သ့န့ၢ်ပသးလၢကစၢ်ယွၤအဖီခိၣ်ဘၣ်. ပဘၣ်သ့ၣ်ညါလၢကစၢ်ယွၤန့ၣ်မ့ၢ်ဒၣ်တၢ်ကူၣ်သ့အဂံၢ်ထံးလီၤ. ဒီးပကွၢ်က့ၤ စိၤဆၢကတီၢ်မုၢ်မဆါတနံၤညါအံၤ ပှၤကူၣ်ဘၣ်ကူၣ်သ့သ့ၣ်တဖၣ်, ကစီဒီပှၤသးစၢ်သ့ၣ်တဖၣ်, စိၤဆၢကတီၢ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်, အဝဲသ့ၣ်တဖၣ်န့ၣ် ပာ်ဒိၣ်ပာ်ကဲအတၢ်ကူၣ်ဘၣ်ကူၣ်သ့, ပာ်ဒိၣ်ပာ်ကဲအတၢ်ကူၣ်ဘၣ်ကူၣ်သ့, ဒီးအတၢ်သန့ၤသးလၢကစၢ်ယွၤ တအိၣ်လၢၤဘၣ်. မ့မ့ၢ်တခီန့ၣ် နာ်န့ၢ်လီၤအသး, နာ်န့ၢ်လီၤအတၢ်, ဒီးပထံၣ်ဘၣ်လၢအါစုအါဘျီန့ၣ် ခီဖျိလၢအတၢ်ကူၣ်ဘၣ်ကူၣ်သ့ ဆှၢအီၤဆူကျဲလၢအဟးဂီၤ, အဝဲန့ၣ်ပထံၣ်ဘၣ်စ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ်န့ၣ် ကစၢ်ယွၤတ့လီၤပှၤဒ်အက့ၢ်အဂီၤဒၣ်ဝဲအသိး, အိၣ်ဒီးကစၢ်ယွၤအက့ၢ်အဂီၤ, ကစၢ်ယွၤအတၢ်ကူၣ်သ့ ဟ့ၣ်ပှၤဘၣ်ဆၣ်သနာ်က့ဒီး ပတမ့ၢ်ပှၤလၢပှၤပှဲၤဘၣ်. ပမ့ၢ်ဒၣ်ကစၢ်ယွၤအက့ၢ်အဂီၤလီၤ. ပတမ့ၢ်ကစၢ်ယွၤအဃိသတးဒီး ပတလၢပှဲၤဒ်သိးဒီးကစၢ်ယွၤဘၣ်. ပတၢ်ကူၣ်ဘၣ်ကူၣ်သ့ကူၣ်ဒၣ်ဝဲထဲလဲၣ်ထဲလဲၣ်, ဒ်ပမ့ၢ်ပှၤတလၢတပှဲၤအသိး, ပတၢ်ကူၣ်သ့ဝဲန့ၣ်န့ၣ် တဘျီမ့တမ့ၢ်တဘျီန့ၣ် ကမ့ၢ်ဒၣ်တၢ်လၢအတလၢတပှဲၤ, ဒီးကဆှၢပှၤဆူကျဲအကမၣ်န့ၣ်လီၤ. လၢတၢ်န့ၣ်အဃိဒီး ကစၢ်ယွၤအကလုၢ်ကထါသိၣ်လိပှၤလၢ ပကဘၣ်သန့ၤပသးလၢကစၢ်ယွၤလၢပသးဒီဖျၢၣ်ညါ, ဒီးပသုတသန့ၤပသးလၢပတၢ်ကူၣ်တၢ်ဆးဒးပှဲၤတဂ့ၤန့ၣ်လီၤ. ဒီးမ့မ့ၢ်ဒ်န့ၣ် ကစၢ်ယွၤန့ၣ် ကမၤလိာ်ပကျဲသ့ၣ်တဖၣ်ခဲလၢာ်န့ၣ်လီၤ. လၢတၢ်န့ၣ်အဃိသတးဒီး တၢ်သန့ၤပသးလၢကစၢ်ယွၤ, ပမ့ၢ်ကွၢ်ကဒါက့ၤ ကတိၤဒိအဆၢဒိၣ် 1 အဆၢဖိ 7, ကတိၤဒိအဆၢဒိၣ် 2 အဆၢဖိ 5, ကတိၤဒိအဆၢဒိၣ် 9 အဆၢဖိ 10, ကတိၤဒိအဆၢဒိၣ် 15 အဆၢဖိ 33, ကတိၤဒိအဆၢဒိၣ် 19 အဆၢဖိ 23 သ့ၣ်တဖၣ်န့ၣ် ပကထံၣ်န့ၢ်ဘၣ်အီၤလီၤတံၢ်လီၤဆဲးန့ၣ်လီၤ. အဃိဒီး ပကဘၣ်သန့ၤပသးလၢကစၢ်ယွၤလၢပသးဒီဖျၢၣ်ညါ, ပကဘၣ်ပာ်ဖျါထီၣ်ပသးသန့ၤသးလၢကစၢ်ယွၤအံၤ, တဘၣ်မ့ၢ်ထဲလၢပထးခိၣ်ဘၣ်, ကဘၣ်မ့ၢ်လၢပသူၣ်ကံၢ်သးလဲနီၢ်နီၢ်, ဒီးမ့မ့ၢ်ဒ်န့ၣ်အဃိဒီး ကယဲၢ်မ့ၢ်ပတၢ်ကူၣ်ထီၣ်ဖးလီၤခဲလၢာ် ပကျဲသ့ၣ်တဖၣ်န့ၣ် ကစၢ်ယွၤကမၤလိာ်န့ၢ်ပှၤ, ဒီးပကျဲတကမၣ်ဘၣ်ဝဲဒၣ်န့ၣ်လီၤ. တၢ်သၢမံၤတမံၤ, ဃ့တၢ်ကူၣ်သ့လၢကစၢ်ယွၤ, ဃ့တၢ်ကူၣ်သ့လၢကစၢ်ယွၤ. ယၤကိာ်အဆၢဒိၣ် 1 အဆၢဖိ 5, ဒီးသုဝဲသ့ၣ်တဂၤဂၤန့ၣ် န့ၢ်တၢ်ကူၣ်သ့ကူၣ်ဘၣ်အလီၢ်မ့ၢ်အိၣ်ဒီး, မ်အဃ့လၢယွၤ လၢဟ့ၣ်တၢ်ညီလၢပှၤခဲလၢာ်ဒီး တဒုးဒွဲၣ်ဘၣ်တၢ်န့ၣ်တက့ၢ်, ဒီးကဟ့ၣ်အီၤလီၤ. အခီပညီန့ၣ် တၢ်ပျံၤယွၤန့ၣ် မ့ၢ်တၢ်ကူၣ်သ့အခီၣ်ထံး, တၢ်ကူၣ်သ့တၢ်သ့ၣ်ညါန့ၣ် ပကမၤန့ၢ်အီၤအဂီၢ် အကါဒိၣ်လၢပကဘၣ်သန့ၤပသးလၢကစၢ်ယွၤ, ဒီးတၢ်သၢမံၤတမံၤလၢအကါဒိၣ်န့ၣ် ပပျံၤယွၤ, ပသန့ၤပသးလၢကစၢ်ယွၤ လၢတၢ်ကူၣ်သ့အဂီၢ်, သၢမံၤတမံၤဒီးအကါဒိၣ်တမံၤန့ၣ် ပကဘၣ်ဃ့လၢကစၢ်ယွၤ, ပကဘၣ်ဃ့လၢကစၢ်ယွၤ. အဃိဒီး တၢ်ကူၣ်သ့လၢပန့ၢ်ဘၣ်အီၤအလီၢ်အိၣ်သ့ၣ်တဖၣ် အကါဒိၣ်လၢ ပကဘၣ်ဃ့အီၤလၢကစၢ်ယွၤန့ၣ်လီၤ. တမ့ၢ်လၢကစၢ်ယွၤန့ၣ်တထံၣ်လီၤပတၢ်လိၣ်ဘၣ်, ကစၢ်ယွၤထံၣ်ဆၢဒီး နာ်သက့ဒီး ဒ်ပမ့ၢ်ပှၤဟီၣ်ခိၣ်ဖိအသိး ကစၢ်ယွၤအဲၣ်ဒိးဝဲဒၣ်လၢပကဃ့လီၤ. အဃိဒီး တဘျီတခီၣ်န့ၣ် ပမ့ၢ်သးပ့ၤနီၣ်ဃ့ပသးလၢတၢ်ကူၣ်သ့ဝဲန့ၣ် ကစၢ်ယွၤဟ့ၣ်ဒုးသ့ၣ်ညါပှၤ. အဃိဒီးလံာ်စီဆှံတဲဝဲဒၣ် ပကဘၣ်ဃ့တၢ်ဒ်လဲၣ်ဒ်လဲၣ် တဘျီတခီၣ်န့ၣ် ပတသ့ၣ်ညါဘၣ်. အဃိဒီးပလိၣ်ဘၣ်သးစီဆှံအတၢ်နဲၣ်လိပှၤလၢကျဲ, ဒီးပကဘၣ်ဃ့တၢ်ကူၣ်သ့, ဒီးပမ့ၢ်ဃ့အီၤန့ၣ် ပကဒိးန့ၢ်ဘၣ်အီၤန့ၣ်လီၤ. လံာ် 1 စီၤပၤအဆၢဒိၣ် 3 ဆၢဖိ 9, 11 န့ၣ် ပမ့ၢ်ဖးန့ၣ် ပကထံၣ်ဘၣ် စီၤပၤၡလိၤမိၣ် ဃ့သးအတၢ်ကူၣ်သ့လၢကစၢ်ယွၤ, ဒီးတၢ်တမံၤန့ၣ် မ့ၢ်တၢ်လၢအဘၣ်ကစၢ်ယွၤအသး, ဒီးကစၢ်ယွၤဟ့ၣ်လီၤအီၤန့ၣ် ပထံၣ်န့ၢ်ဘၣ်အီၤစ့ၢ်ကီးန့ၣ်လီၤ. အဃိဒီးတနံၤညါအံၤ ပအိၣ်မူလၢတၢ်ကူၣ်ဘၣ်ကူၣ်သ့အစိၤဆၢကတီၢ် တဘျီတခီၣ်န့ၣ် ပလိၣ်ဘၣ်တၢ်ကူၣ်သ့တၢ်သ့ၣ်ညါ, ဒီးတၢ်ကူၣ်သ့တၢ်သ့ၣ်ညါဝဲန့ၣ်န့ၣ် တဘျီတခီၣ်န့ၣ် မၤသးဒ်သိးဒီး တအိၣ်ဒီးပှၤ အဃိဒီး မ့မ့ၢ်ဖဲန့ၣ်အဆၢကတီၢ်န့ၣ် ဃ့အီၤလၢကစၢ်ယွၤ, ကစၢ်ဧၢ, ဟ့ၣ်လီၤဘၣ်ယၤလၢသးအတၢ်ကူၣ်သ့, ဒ်သိးဒီးတၢ်ဝဲန့ၣ် ယကဘၣ်ဆၢတဲာ်အီၤဒ်လဲၣ်, ယကဘၣ်ဃုထၢအီၤဒ်လဲၣ်, ယကဘၣ်မၤအီၤဒ်လဲၣ်, ဃ့ကစၢ်ယွၤကဟ့ၣ်လီၤပှၤသးအတၢ်ကူၣ်သ့န့ၣ်လီၤ. ဒီးတၢ်ကူၣ်သ့လၢဟဲလၢကစၢ်ယွၤန့ၣ် လၢပှဲၤဝဲဒီးတၢ်စီဆှံ, လၢပှဲၤဒီးတၢ်ဃူတၢ်ဖိး, ဒီးတၢ်မုာ်တၢ်ခုၣ်န့ၣ်လီၤ. အဃိဒီး တၢ်ကူၣ်သ့လၢဟဲခီဖျိလၢတၢ်ပျံၤယွၤ, ဟဲခီဖျိလၢတၢ်သန့ၤပသးလၢကစၢ်ယွၤ, ဟဲခီဖျိပတၢ်ဃ့န့ၢ်လၢကစၢ်ယွၤန့ၣ် လီၤဆီစၢၤတလၢာ်ဒီး ဟီၣ်ခိၣ်အတၢ်ကူၣ်ဘၣ်ကူၣ်သ့န့ၣ်လီၤ. ဒီးတၢ်ကူၣ်သ့လၢဟဲခီဖျိလၢပတၢ်ပျံၤယွၤ, ပတၢ်သန့ၤသးလၢကစၢ်ယွၤ, ဒီးပတၢ်ဃ့န့ၢ်အီၤလၢကစၢ်ယွၤဝဲန့ၣ်န့ၣ် ကဟဲစိာ်န့ၢ်ပှၤလၢတၢ်ဃူတၢ်ဖိး, ကဟဲစိာ်န့ၢ်ပှၤလၢတၢ်လၢအစီအီစံးဝဲအဂ့ၤဘၣ်တၢ်ဘၣ်ကစၢ်ယွၤအသး, ဒီးပတၢ်အိၣ်မူကလီၣ်ဖျါထီၣ်ကစၢ်ယွၤအလၤကပီၤန့ၣ်လီၤ. တၢ်လွံၢ်မံၤတမံၤ, သ့ၣ်ညါတၢ်မၤဘၣ်ယွၤအသး တၢ်ကူၣ်သ့လၢလံာ်စီဆှံသိၣ်လိပှၤဖဲအံၤန့ၣ် လွံၢ်မံၤတမံၤန့ၣ်, အဝဲန့ၣ် မ့ၢ်တၢ်လၢ ပကဘၣ်သ့သ့ၣ်ညါတၢ်မၤဘၣ်ကစၢ်ယွၤအသး, တမ့ၢ်တၢ်ကူၣ်သ့လၢကကူၣ်အၢတၢ်, တမ့ၢ်တၢ်ကူၣ်သ့လၢကကူၣ်တၢ်ထဲလၢပတၢ်ဘၣ်ဘျုးဒၣ်ဝဲအဂီၢ်, တမ့ၢ်တၢ်ကူၣ်ဘၣ်ကူၣ်သ့လၢ ကဒုးအါထီၣ်န့ၢ်ပတၢ်သူၣ်လီသးကွံ selfish န့ၣ်အဂီၢ်န့ၣ်ဘၣ်. မ့မ့ၢ်တခီန့ၣ် တၢ်ကူၣ်သ့သ့ၣ်ညါလၢလံာ်စီဆှံသိၣ်လိပှၤဖဲန့ၣ်န့ၣ် မ့ၢ်တၢ်လၢ ပကသ့ၣ်ညါမၤတၢ်ဘၣ်ကစၢ်ယွၤအသး, အဃိဒီးအဝဲန့ၣ်မ့ၢ်တၢ်ကူၣ်သ့, အဃိဒီး လံာ်အ့းဖ့းစူးအဆၢဒိၣ် 5 အဆၢဖိ 6 တုၤလၢ 10, ဒီးဖဲန့ၣ်ပမ့ၢ်ဖးအဆၢဖိတနီၤန့ၣ် တဲတၢ်မနုၤလဲၣ်န့ၣ် မၤသးဒ်န့ၣ်ဒီး သုတမၤဃုာ်ဒီးအီၤတဂ့ၤ. အဂ့ၢ်ဒ်အံၤ, လၢသီန့ၣ် သုမ့ၢ်တၢ်ခံး, မ့မ့ၢ်ခဲကနံၣ်အံၤ သုမ့ၢ်တၢ်ကပီၤလၢကစၢ်အပူၤလီၤ. လဲၤတၢ်ဒ်တၢ်ကပီၤဖိအသိးန့ၣ်တက့ၢ်. အဂ့ၢ်ဒ်အံၤ, တၢ်ကပီၤအတၤသၣ်မ့ၢ်ကယဲၢ်တၢ်မၤဂ့ၤ, တၢ်တီတၢ်လိၤ, ဒီးတၢ်မ့ၢ်တၢ်တီလီၤ. ဂုာ်ဃုသ့ၣ်ညါတၢ်လၢအဘၣ်ကစၢ်အသးတက့ၢ်. တၢ်ကတိၤ, ဂုာ်ဃုသ့ၣ်ညါတၢ်လၢအဘၣ်ကစၢ်အသး, အဝဲန့ၣ်တၢ်ကူၣ်သ့လၢ ဒီးတၢ်သ့ၣ်ညါလၢလံာ်စီဆှံသိၣ်လိပှၤန့ၣ်လီၤ. မုၢ်မဆါတနံၤညါအံၤ ပှၤလၢအတၢ်မၤဒ်တၢ်ဘၣ်ကစၢ်ယွၤအသး, လဲၤဒ်ပှၤတၢ်ခံးဖိအသိး အိၣ်ဝဲဒၣ်အါမး, အိၣ်ဝဲဒၣ်အါမး, အကျဲလၢတၢ်ခံးကျါန့ၣ် အိၣ်ဝဲဒၣ်အါမး, တဘျီစ့ၢ်ကီးန့ၣ် ပမ့ၢ်တၢ်ဒ်န့ၣ်လီၤ. ဘၣ်ဆၣ်သနာ်က့ဒီး ခဲအံၤန့ၣ် ပဘၣ်သ့ၣ်ညါလၢ ပမ့ၢ်တၢ်ကပီၤဖိ, ပကဘၣ်လဲၤတၢ်ဒ်တၢ်ကပီၤ, တၢ်လဲၤတၢ်ဒ်တၢ်ကပီၤ မ့ၢ်ဒၣ် တၢ်ဃုမၤဘၣ်တၢ်ဘၣ်ကစၢ်ယွၤအသး အဒိ, တၢ်မၤဒ်အမ့ၢ်တၢ်မၤဂ့ၤ, တၢ်တီတၢ်လိၤ, ဒီးတၢ်မ့ၢ်တၢ်တီသ့ၣ်တဖၣ်, တၢ်သ့ၣ်တဖၣ်န့ၣ် ပကဘၣ်မၤအဃိဒီး တၢ်သ့ၣ်တဖၣ်န့ၣ် ပမ့ၢ်သ့ၣ်ညါ အဝဲန့ၣ်မ့ၢ်တၢ်ကူၣ်သ့လီၤ. မ့ၢ်တၢ်ကူၣ်သ့လီၤ. အဃိဒီးတၢ်လၢလံာ်စီဆှံအတၢ်သိၣ်လိပှၤဘၣ်ဃးဒီးတၢ်ကူၣ်သ့ဒီးတၢ်သ့ၣ်ညါန့ၣ် လီၤဆီဒီးဟီၣ်ခိၣ်အတၢ်ကူၣ်သ့, တၢ်သ့ၣ်ညါမၤဘၣ်ကစၢ်ယွၤအသး တၢ်ကူၣ်သ့, တၢ်ကူၣ်သ့ဝဲန့ၣ်, အဃိဒီးတၢ်ကူၣ်သ့ဒီးတၢ်သ့ၣ်ညါဖဲမ့ၢ်ဒၣ်တၢ်သ့ၣ်ညါမၤဘၣ်ကစၢ်ယွၤအသး, တၢ်မၤလၢအလၢပှဲၤဒီးတၢ်မၤဂ့ၤ, တၢ်တီတၢ်လိၤ, တၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. အဃိဒီးတၢ်ကူၣ်သ့ဒီးတၢ်သ့ၣ်ညါဖဲန့ၣ် မ့ၢ်တၢ်သ့တၢ်ဘၣ် လၢအအိၣ်မူဒ်ယွၤတၢ်ဘၣ်သးအသိးန့ၣ်လီၤ. အဃိဒီးတမ့ၢ်ထဲ knowledge ပသ့ၣ်ညါအီၤဘၣ်, wisdom တၢ်ကူၣ်သ့တၢ်သ့ၣ်ညါန့ၣ် ကဘၣ်အိၣ်ဒီးပှၤ, ဒီးတၢ်ကူၣ်သ့တၢ်သ့ၣ်ညါလၢလံာ်စီဆှံသိၣ်လိပှၤဝဲန့ၣ်န့ၣ် ကဘၣ်မ့ၢ်တၢ်တခါလၢလီၣ်ဖျါထီၣ် ပတၢ်အိၣ်မူလၢအမူမၤတၢ်ဘၣ်ကစၢ်ယွၤအသး, ကမ့ၢ်တၢ်လၢပမၤအီၤသ့ၣ်တဖၣ်န့ၣ် မ့ၢ်တၢ်ဘၣ်ကစၢ်ယွၤအသး, ဒီးတၢ်မၤလၢအဘၣ်ကစၢ်ယွၤအသးသ့ၣ်တဖၣ်န့ၣ် ဒ်မုၢ်ကတဲတၢ်အဒိ မ့ၢ်တၢ်မၤဂ့ၤ တၢ်တီတၢ်လိၤ တၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. တၢ်ယဲၢ်မံၤတမံၤလၢအဘၣ်ဃးဒီးတၢ်ကူၣ်သ့ လၢလံာ်စီဆှံသိၣ်လိပှၤန့ၣ် မ့ၢ်ဝဲဒၣ် မၤကွၢ်သး ဒ်သိးပကသ့ၣ်ညါလၢ မ့ၢ်တၢ်ဟဲလၢယွၤ တမ့ၢ်တၢ်ဟဲလၢယွၤ. လံာ်ယိၤဟၣ်အဆၢဒိၣ် 4 ဆၢဖိ 1 န့ၣ်, ဖဲန့ၣ်ကစၢ်ယွၤအကလုၢ်ကထါသိၣ်လိပှၤဒ်လဲၣ်န့ၣ်, ပှၤလၢတၢ်အဲၣ်အီၤသ့ၣ်ဧၢ, နာ်ထီရီၤသးန့ၣ်တဂ့ၤ. မ့မ့ၢ် မ့ၢ်အဘၣ်ဃးဒီးယွၤ တဘၣ်ဃးလဲၣ်န့ၣ် မၤကွၢ်သးတဖၣ်န့ၣ်တက့ၢ်. အဂ့ၢ်ဒ်အံၤ, ဝံအဘျၣ်လဲၤထီၣ်လံလၢဟီၣ်ခိၣ်ချၢအါဂၤလံ. အခီပညီန့ၣ် မုၢ်မဆါတနံၤညါအံၤ ပထံၣ်ဘၣ် ပသ့ၣ်ညါဘၣ် လၢဝံအဘျၣ်သရၣ်အဘျၣ် လၢအသိၣ်ကမၣ်သီကမၣ်တၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါမး, ဒီးပှၤသ့ၣ်တဖၣ်စ့ၢ်ကီးန့ၣ် ဂုာ်ကျဲးစၢးကတိၤတၢ် ထူကလုၢ်ယွၤကထါလီၤ. နာ်သက့ဒီးထဲတမံၤန့ၣ် အဝဲသ့ၣ်အသးန့ၣ် ဒိးပၢဝဲဒၣ်လၢမုၣ်ကီၤလံၢ် ဒီးတၢ်အၢတၢ်သီန့ၣ်လီၤ. အဃိဒီး သးတနံၤညါအံၤန့ၣ် တၢ်ကူၣ်သ့ ပကဘၣ်မၤကွၢ် ပကဘၣ် test, ပကဘၣ်မၤကွၢ် ပကဘၣ်ပစီကွၢ်, တၢ်ဝဲအံၤန့ၣ် မ့မ့ၢ်တၢ်ဟဲလၢကစၢ်ယွၤကစီဒီဧါ, တၢ်ဝဲအံၤန့ၣ် မ့ၢ်တၢ်ဟဲလၢမုၣ်ကီၤလံၢ်ဧါ, တၢ်အၢတၢ်သီဧါ, အဝဲန့ၣ်အကါဒိၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်တၢ်ကူၣ်သ့. အဃိဒီး တၢ်ကူၣ်သ့လၢလံာ်စီဆှံသိၣ်လိပှၤဖဲန့ၣ် ပကဘၣ်ပစီကွၢ်တၢ်, ပကဘၣ် test ကွၢ်တၢ်, ပကဘၣ်မၤကွၢ်တၢ် တၢ်ဝဲန့ၣ်မ့ၢ်သးလၢဟဲလၢယွၤ, သးလၢအဟဲလၢမုၣ်ကီၤလံၢ်ဧါ. အဃိဒီး ပကဘၣ်သ့သ့ၣ်ညါ ဒီးပကဘၣ်တူၢ်လိာ်ဒၣ်ထဲလၢသးလၢဟဲလၢကစၢ်ယွၤန့ၣ်လီၤ. အဝဲန့ၣ်စ့ၢ်ကီးန့ၣ်မ့ၢ်တၢ်ကူၣ်သ့ဒီးတၢ်သ့ၣ်ညါ. အဃိဒီး တၢ်ကူၣ်သ့ တၢ်သ့ၣ်ညါဖဲအံၤန့ၣ်န့ၣ် မ့ၢ်တၢ်နီၤဖးပဲာ်ဖး ဒ်သိးဒီးပကသ့သ့ၣ်ညါ သးလၢဟဲလၢယွၤ တမ့ၢ်တၢ်ဟဲလၢယွၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် သးလၢဟဲလၢကစၢ်ယွၤ သးလၢအဟဲလၢကစၢ်ယွၤန့ၣ် မ့ၢ်တၢ်လၢအစံးထီၣ်ရၤလီၤကစၢ်ယွၤအကလုၢ်ကထါ, တဲတၢ်ဘၣ်ဃးဒီးကစၢ်ယွၤ, ဒီးအသးန့ၣ် ကစီၤဝဲဒၣ်ဒ်ကစၢ်ယွၤအသိးန့ၣ်လီၤ. ဘၣ်ဆၣ်ဒီး သးလၢအတဟဲလၢကစၢ်ယွၤန့ၣ် အထးခိၣ်မ့ၢ်စံးထီၣ်ရၤလီၤကစၢ်ယွၤ, ဒီးကစၢ်ယွၤအကလုၢ်ကထါဒၣ်လဲာ်န့ၣ် အသးဝဲန့ၣ်ခီဖျိလၢဒိးပၢသးလၢတၢ်အၢတၢ်သီအဃိဒီး ပှဲၤဒၣ်ထဲတၢ်သူၣ်လီသးကွံ, ပှဲၤဒၣ်ထဲလၢတၢ်သူၣ်က့ၣ်သးကါ, ပှဲၤဒၣ်ထဲလၢတၢ်အၢတၢ်သီန့ၣ်လီၤ. အဃိဒီးတနံၤညါအံၤ ဝံအဘျၣ်သရၣ်အဘျၣ်သ့ၣ်တဖၣ် အိၣ်ထီၣ်ဝဲဒၣ်အါမး ဒ်ပစံးတၢ်အသိး ပှၤလၢအတဲကစၢ်ယွၤအကလုၢ်ကထါ, ပှၤလၢအစံးထီၣ်ရၤလီၤကစၢ်ယွၤအကလုၢ်ကထါအိၣ်ဝဲဒၣ်အါမး ထဲတမံၤဧိၤန့ၣ်, ဒ်ကစၢ်ယွၤကွၢ်ပှၤအသးအသိးန့ၣ် ပသုတကွၢ်ထဲလၢ ပှၤတဂၤအံၤန့ၣ် တဲတၢ်မုာ်လီၤ, ပှၤတဂၤအံၤန့ၣ် တဲတၢ်န့ၣ် ပကနၣ်န့ၢ်ဂံၢ်န့ၢ်ဘါလီၤ. ပကနၣ်ဒီးပသးခုလီၤ. တဘၣ်ကွၢ်တၢ်အိၣ်ဖျါလၢခိတဂ့ၤ, ကွၢ်ပှၤအသး, အသးဝဲန့ၣ် မ့ၢ်ဟဲလၢကစၢ်ယွၤကစီဒီဧါ. အဝဲန့ၣ်စ့ၢ်ကီးန့ၣ်မ့ၢ် တၢ်ကူၣ်သ့သ့ၣ်ညါ လၢပလိၣ်ဘၣ်အီၤ လၢကြၢးအိၣ်ဒီးပှၤ လၢစိၤဆၢကတီၢ်ခဲအံၤတမံၤ လၢလံာ်စီဆှံသိၣ်လိပှၤစ့ၢ်ကီးန့ၣ်လီၤ. တၢ်ဃုမံၤတမံၤ တၢ်မၤကွၢ်သ့ၣ်ညါ အိၣ်မူမၤတၢ်ဂ့ၤ, တၢ်မၤကွၢ်ဒီးသ့ၣ်ညါအိၣ်မူမၤတၢ်ဂ့ၤ. တၢ်ကူၣ်သ့ဖဲအံၤန့ၣ်န့ၣ် တမ့ၢ်ထဲလၢပသ့ၣ်ညါဒီးဝံၤဘၣ်, တမ့ၢ်လၢပမၤကွၢ်အီၤ ပသ့ၣ်ညါဒီးဝံၤဘၣ်, ကဘၣ်ပိာ်ထွဲထီၣ်အခံလၢတၢ်မၤစ့ၢ်ကီးန့ၣ်လီၤ. ဒ်ရိမ့ၤအဆၢဒိၣ် 12 အဆၢဖိ 2 န့ၣ် ဖဲန့ၣ်တဲဝဲဒၣ်ဒ်လဲၣ်န့ၣ်, ဒီးသုတအိၣ်ဒီးပှၤအံတဃၣ်ဖိအက့ၢ်အဂီၤတဂ့ၤ, မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးအသီ, ဒ်သိးသုကမၤကွၢ်ယွၤအတၢ်ဘၣ်အသး လၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. အဝဲစ့ၢ်ကီးန့ၣ်မ့ၢ်တၢ်ကူၣ်သ့, ဒီးတၢ်သ့ၣ်ညါ လၢကဘၣ်အိၣ်ဖျါထီၣ်ဝဲဒၣ်လၢပတၢ်အိၣ်မူအပူၤန့ၣ်လီၤ. အဃိဒီးတၢ်လၢလံာ်စီဆှံသိၣ်လိပှၤဘၣ်ဃးဒီးတၢ်ကူၣ်သ့ဒီးတၢ်သ့ၣ်ညါန့ၣ် အဝဲန့ၣ်တမ့ၢ်ထဲလၢအိၣ်ဝဲဒၣ်လၢပခိၣ်ဘၣ်, တမ့ၢ်ထဲအိၣ်ဝဲဒၣ်လၢပသးဘၣ်, ကဘၣ်အိၣ်ဖျါထီၣ်စ့ၢ်ကီးလၢ ပတၢ်အိၣ်မူလဲၤက့ၤဖံးမၤသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. စိၤဆၢကတီၢ်ခဲအံၤ မ့ၢ်တၢ်လၢအပှဲၤဒီးတၢ်အၢတၢ်သီ, ဒီးတၢ်အၢတၢ်သီသ့ၣ်တဖၣ်န့ၣ် မၤလီၤပျံၤပှၤ လၢကျဲအဘိဘိန့ၣ်လီၤ. ဒီးတၢ်အၢတၢ်သီသ့ၣ်တဖၣ်န့ၣ် ကွဲန့ၢ်လွဲန့ၢ်ပှၤ, ဒ်သိးဒီးပကအိၣ်ယံၤထီၣ်ဒီးကစၢ်ယွၤ လၢတၢ်န့ၣ်အဃိသတးဒီး အကါဒိၣ်လၢပကမၤကွၢ်, ဒီးပကသ့ၣ်ညါထံအီၤ, ဒီးပကသ့ဟးဆှဲးက့ၤ ပှၤအံတဃၣ်ဖိအက့ၢ်အဂီၤ, ဒီးပကလဲလိာ်က့ၤပသူၣ်သီပသးသီ, ပကမၤက့ၤပသးအသီ. အဃိဒီး စီၤပီလူးတဲဝဲဒၣ် ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. ခီပညီန့ၣ် တၢ်ကူၣ်သ့ဖဲအံၤန့ၣ်န့ၣ် ကဘၣ်မ့ၢ်တၢ်တမံၤလၢဟဲအိၣ်ဖျါထီၣ်လၢပတၢ်အိၣ်မူပူၤ, တဘၣ်မ့ၢ်တၢ်အိၣ်ဒ်တၢ်အလီၢ်လံၤဘၣ်. ပတၢ်မူကဘၣ်ကဲထီၣ်က့ၤလၢတၢ်အသီ, ပှၤတဂၤအံၤလၢ အတၢ်ထံၣ်, အတၢ်ဆိကမိၣ်, အတၢ်သ့ၣ်ညါ ဂ့ၤဝဲ, ဘၣ်ဝဲ, ဒီးအတၢ်ထံၣ်, အတၢ်ဆိကမိၣ်, အတၢ်သ့ၣ်ညါ, အတၢ်ကူၣ်သ့ အိၣ်ဖျါထီၣ်ဝဲဒၣ်လၢအတၢ်အိၣ်မူလီၤ. ဟးဆှဲးတၢ်အၢ, မၤတၢ်ဂ့ၤ, ဃုတၢ်ဃူတၢ်ဖိးဒီးလူၤအီၤန့ၣ်လီၤ. ပထံၣ်ဘၣ်. အဃိဒီးတနံၤညါအံၤ အဝဲန့ၣ်မ့ၢ်တၢ်ကူၣ်သ့ ဒီးတၢ်သ့ၣ်ညါလၢကစၢ်ယွၤအကလုၢ်ကထါသိၣ်လိပှၤ, ဒီးတၢ်နွံမံၤတမံၤ သ့ၣ်ညါတၢ်ဟဲလၢထး ဒီးတၢ်ဟဲလၢလာ်. ခီပညီန့ၣ် ပကဘၣ်သ့နီၤဖးပဲာ်ဖး တၢ်ကူၣ်သ့လၢဟဲလၢထး ဒီးတၢ်ကူၣ်သ့ဟဲလၢလာ်. ဖဲန့ၣ် ပမ့ၢ်ဖးက့ၤလံာ်ယၤကိာ်အဆၢဒိၣ် 3 အဆၢဖိ 13 တုၤလၢ 18 တဲဝဲဒၣ်ဒ်န့ၣ် ပှၤအိၣ်ဒီးတၢ်ကူၣ်သ့ကူၣ်ဘၣ်, ဒီးအတၢ်သ့ၣ်ညါလၢသုကျါန့ၣ် မ့ၢ်မတၤတဂၤလဲၣ်. လၢအတၢ်ကျဲးစၢးတၢ်ဂ့ၤန့ၣ် မ်အဒုးနဲၣ်အတၢ်မၤလၢတၢ်ကူၣ်သ့အတၢ်သူၣ်စူၤသးစူၤန့ၣ်တက့ၢ်. ဘၣ်ဆၣ်ဒီး သုမ့ၢ်အိၣ်ဒီးသးဆဲးအဲးအခါ, ခီပညီန့ၣ် ခံစားချက် လၢအအိၣ် bitter feeling မ့ၢ်နီၤ, တၢ်သးဆဲးအဲးလၢအခါ, ဒီးတၢ်ဂ့ၢ်လိာ်ဘှီလိာ်လၢသုသးကံၢ်ပူၤ, ဒီးပာ်သုသးကဖၢလၢ ကတိၤတၢ်ကဘျံးကဘျၣ် ထီဒါတၢ်မ့ၢ်တၢ်တီ, အဝဲန့ၣ်တမ့ၢ်တၢ်ကူၣ်သ့ဘၣ်. သုကတိၤတၢ်ကသ့ဒၣ်ဝဲထဲလဲၣ်ထဲလဲၣ်, အဝဲန့ၣ်တမ့ၢ်တၢ်ကူၣ်သ့လၢလံာ်စီဆှံတဲပှၤန့ၣ်ဘၣ်. တၢ်န့ၣ်တမ့ၢ်ဘၣ်တၢ်ကူၣ်သ့ဘၣ်လၢအဟဲလီၤလၢထးန့ၣ်ဘၣ်. တၢ်ကူၣ်သ့ တမ့ၢ်တၢ်ကူၣ်သ့ဟဲလၢထးဘၣ်. မ့ၢ်ဘၣ်ဃးဒီးဟီၣ်ခိၣ် ဒီးပှၤကညီအသး ဒီးတၢ်ဝံတၢ်နါတဖၣ်န့ၣ်လီၤ. ဒီးပမ့ၢ်ကၠီၣ်ဖးအီၤဆူမဲာ်ညါတစဲးန့ၣ် ပကထံၣ်ဘၣ်လၢ မ့မ့ၢ်တၢ်ကူၣ်သ့လၢထးန့ၣ် မ့ၢ်လၢအဆိလၢတၢ်စီတၢ်ဆှံ လၢခံက့ၤ တၢ်ဖိ တၢ်သူၣ်စူၤသးစူၤ ဒိးတၢ်ကညးန့ၢ်အီၤညီ လၢထီၣ်ပှဲၤထီၣ်ဒီးတၢ်သးကညီၤ တၢ်သးအဂ့ၤ တကွၢ်မဲာ်ဘၣ်တၢ်ဘၣ်န့ၣ်လီၤ. အဃိဒီးတနံၤညါအံၤ ပှၤတဂၤအတၢ်စံးတၢ်ကတိၤအဃိ, ပှၤတဂၤ ခီပညီန့ၣ် အတၢ်အိၣ်မူအဃိဒီး ဖျါဒ်ပှၤကူၣ်တၢ်သ့အသိးလီၤ. ဘၣ်ဆၣ်သနာ်က့ဒီး အဝဲဒၣ်အတၢ်စံးတၢ်ကတိၤ အတၢ်ကူၣ်ထီၣ်ဖးလီၤသ့ၣ်တဖၣ်န့ၣ် မ့ၢ်ဒၣ်ထဲလၢတၢ်ကဘျံးကဘျၣ်, မ့ၢ်ဒၣ်ထဲလၢတၢ်ပာ်ထီၣ်ထီသး, မ့ၢ်ဒၣ်ထဲလၢ ခီပညီန့ၣ် အဝဲဒၣ်အနီၢ်ကစၢ်အဂီၢ်လီၤ. တၢ်ဝဲန့ၣ် မ့ၢ်တၢ်ကူၣ်သ့ဒ်တၢ်ကူၣ်သ့, နာ်က့ဒီး တၢ်ကူၣ်သ့ဝဲန့ၣ်န့ၣ် တမ့ၢ်တၢ်ဟဲလၢထးန့ၣ်ဘၣ်. မ့ၢ်ဒၣ်တၢ်ဟဲလၢဟီၣ်ခိၣ် လၢအကမၤဟးဂီၤပှၤန့ၣ်လီၤ. အဃိဒီး လံာ်စီဆှံသိၣ်လိပှၤလၢ ပကဘၣ်ကွၢ်တၢ်လၢထး, တၢ်ကူၣ်သ့ဟဲလၢထး, တၢ်ကူၣ်သ့လၢအိၣ်ဒီးတၢ်စီဆှံ, တၢ်ကူၣ်သ့လၢဟဲစိာ်န့ၢ်ပှၤတၢ်ဃူတၢ်ဖိး, တၢ်ကူၣ်သ့လၢဟဲစိာ်န့ၢ်ပှၤတၢ်သၣ်လၢအဂ့ၤသ့ၣ်တဖၣ်န့ၣ်လီၤ. အဃိဒီး ပမ့ၢ်ဘၣ်တဲန့ၣ် တၢ်ကူၣ်သ့ဖဲအံၤန့ၣ် မ့ၢ်တၢ်လၢအဘၣ်ထွဲဒီးတၢ်လၢထး, လၢမ့ၢ်တၢ်စီဆှံ, တၢ်မုာ်တၢ်ဖှိၣ်ဒီးတၢ်သၣ်လၢအဂ့ၤတဖၣ်န့ၣ်လီၤ. ခီထံၣ်တထံၣ်, တၢ်တိၢ်န့ၢ်ယွၤအကလုၢ်, တၢ်တိၢ်န့ၢ်ကစၢ်ယွၤအကလုၢ်, ခီပညီန့ၣ် ပှၤကူၣ်တၢ်သ့ဖဲအံၤန့ၣ်န့ၣ် ဘၣ်တၢ်ဒိလီၤအီၤလၢ ပှၤလၢအတိၢ်န့ၢ်ဒီးမၤထွဲကစၢ်ယွၤအကလုၢ်ကထါ, လံာ်မးသဲအဆၢဒိၣ် 7 အဆၢဖိ 24 န့ၣ်, မၤသးဒ်န့ၣ်ဒီး ပှၤလၢအနၢ်ဟူယကလုၢ်ကထါအံၤ ဒီးတိၢ်န့ၢ်ဝဲကိးဂၤဒဲးန့ၣ် ကဘၣ်တၢ်ဒိလီၤအီၤလၢပှၤကူၣ်တၢ်သ့ လၢအသူၣ်ဟ့ၣ်လၢလၢၢ်ခိၣ်တဂၤလီၤ. ဒီးဖဲန့ၣ်န့ၣ် ကစၢ်ယွၤအကလုၢ်ကထါ လၢပကဘၣ်တိၢ်န့ၢ်အီၤ, ဒ်သိးဒီးပကကဲထီၣ်ပှၤကူၣ်တၢ်သ့န့ၣ် ဘၣ်ဃးဒီးကစၢ်ယ့ၣ်ၡူးခရံာ်အတၢ်စံၣ်တဲၤတဲလီၤလၢကစၢၢ်ဒီခိၣ် လၢဖျါဝဲဒၣ်ဖဲလံာ်မးသဲအဆၢဒိၣ် 5, အဆၢဒိၣ် 6, အဆၢဒိၣ် 7 တဖၣ်န့ၣ်, လံာ်မးသဲအဆၢဒိၣ် 5 စးထီၣ်ဝဲဒၣ်လၢပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤလီၤပှၤလၢ ခီပညီတၢ်ဆိၣ်ဂ့ၤအထံၣ် 10 ဝံၤဒီးပိာ်ထွဲဒီးအခ့ဝဲဒၣ်လၢ ပကဘၣ်လီၤဂာ်ဒီးဟီၣ်ခိၣ်အအံသၣ်, ပကဘၣ်လီၤဂာ်ဒီးဟီၣ်ခိၣ်အကပီၤ, ဒီးဖဲန့ၣ်န့ၣ်န့ၣ် ကစၢ်ယွၤကတဲကဒါက့ၤတၢ်သိၣ်တၢ်သီသ့ၣ်တဖၣ်, စီၤမိၤၡ့တၢ်သိၣ်တၢ်သီတဲဒ်န့ၣ် နာ်သက့ဒီးယဲယတဲဒ်အံၤ, ဘၣ်ဆၣ်ဒီးတမ့ၢ်ယဟဲမၤဟးဂီၤတၢ်သိၣ်တၢ်သီဘၣ်, မ့ၢ်ယဟဲမၤလၢထီၣ်ပှဲၤထီၣ် ဒီးပကဘၣ်ဘါထီၣ်ကစၢ်ယွၤဒ်လဲၣ်, ပကဘၣ်ဘါထုကဖၣ်တၢ်ဆူကစၢ်ယွၤဒ်လဲၣ်. ခီပညီန့ၣ် ကစၢ်ယ့ၣ်ၡူးခရံာ်သိၣ်က့ၤသီက့ၤတၢ်သ့ၣ်တဖၣ်ဝံၤလီၢ်ခံ တဲဝဲဒၣ်ဒ်လဲၣ်န့ၣ်, ပှၤလၢအနၢ်ဟူယကလုၢ် ဒီးတိၢ်န့ၢ်ဝဲသ့ၣ်တဖၣ်န့ၣ် ယကဒိလီၤအီၤလၢပှၤလၢအကူၣ်တၢ်သ့န့ၣ်လီၤ. ခီပညီန့ၣ် တၢ်လၢအဘၣ်ဃးဒီးတၢ်ဆိၣ်ဂ့ၤဆိၣ်ဝါ, တၢ်လၢအဘၣ်ဃးဒီးတၢ်သိၣ်တၢ်သီလၢ ဟဲလၢကစၢ်ယွၤ, လၢအမ့ၢ်တၢ်ဘၣ်ကစၢ်ယွၤအသး, ဒီးတၢ်လၢပကဘၣ်အိၣ်မူအ့တၢ်သ့ၣ်တဖၣ်န့ၣ် ပမ့ၢ်တိၢ်န့ၢ်ဖံးဃာ်အီၤ, ပမ့ၢ်ပှၤကူၣ်တၢ်သ့လီၤ. အဃိဒီး တၢ်ကူၣ်သ့ဒီးတၢ်သ့ၣ်ညါဖဲအံၤန့ၣ်န့ၣ် မ့ၢ်တၢ်လၢအပာ်ဖျါထီၣ် ပတၢ်အိၣ်မူသကဲးဂ့ၤပဝးဝါ, တၢ်အိၣ်မူသကဲးဂ့ၤပဝးဝါ, တၢ်ပာ်သးလၢအဘၣ်, တၢ်ပာ်သးလၢအဘျၢ, တၢ်ပာ်သးလၢအလိၤ, ပတၢ်ဘၣ်ထွဲဒီးကစၢ်ယွၤ ကဘၣ်မ့ၢ်တၢ်ဒ်လဲၣ်, ပတၢ်ဘၣ်ထွဲဒီးကစၢ် ပှၤကညီကဒဲကဒဲ ကဘၣ်မ့ၢ်တၢ်ဒ်လဲၣ်, ကဘၣ်မ့ၢ်တၢ်လၢအဂ့ၤဝဲ, တၢ်လၢအစီဝဲဆှံဝဲ, အဝဲန့ၣ်မ့ၢ်ပှၤလၢအကူၣ်တၢ်သ့န့ၣ်လီၤ. အဃိဒီး တမ့ၢ်ထဲလၢပနၢ်ဟူဒီးဝံၤ ပကဘၣ်တိၢ်န့ၢ်အီၤ, လံာ်ယၤကိာ်အဆၢဒိၣ် 1 အဆၢဖိ 22 န့ၣ် ဖဲန့ၣ်တဲဝဲတၢ်မနုၤလဲၣ်န့ၣ်, ဒီးကဲထီၣ်ပှၤမၤတၢ်အကလုၢ်တက့ၢ်. ဒီးတမ့ၢ်ဘၣ်ပှၤလီၤလီၤအသးဒီးကဲထီၣ်ထဲပှၤအနၢ်ဟူတၢ်န့ၣ်တဂ့ၤ. ပှၤလၢ ကစၢ်ယွၤတတဲဝဲဒၣ် ပှၤလၢအနၢ်ဟူယကလုၢ်န့ၣ် ယကဒိလီၤအီၤလၢပှၤကူၣ်တၢ်သ့ဘၣ်. ပှၤလၢအတိၢ်န့ၢ် နၢ်ဟူ တိၢ်န့ၢ်မၤထွဲဝဲ. အဃိဒီးပကဘၣ်မ့ၢ်ပှၤလၢအမၤ အကဲထီၣ်ပှၤမၤတၢ်အကလုၢ် တမ့ၢ်ထဲလၢအနၢ်ဟူဘၣ်န့ၣ်လီၤ. ခွံထံၣ်တထံၣ်, တၢ်သ့ၣ်ညါနၢ်ပၢၢ်လၢကစၢ်ယွၤအပူၤ, တၢ်သ့ၣ်ညါနၢ်ပၢၢ်လၢကစၢ်ယွၤအပူၤ. ဖံလံးပံးအဆၢဒိၣ် 1 အဆၢဖိ 9 တုၤလၢ 10, ဒီးယဘါထုကဖၣ်တၢ်ဒ်အံၤ, လၢသုတၢ်အဲၣ်တၢ်ကွံကအါထီၣ်ဒိၣ်ထီၣ်လၢတၢ်သ့ၣ်ညါအပူၤ, ဒီးလၢကယဲၢ်တၢ်နၢ်ပၢၢ်အပူၤ, ဒ်သိးသုကနီၤဖးတၢ်လီၤဆီတဖၣ်အဆၢ, ဒ်သိးသုကစီကဆှံ, ဒီးသုတၢ်ကမၣ်တအိၣ်ဘၣ်ဖဲခရံာ်အမုၢ်နံၤဒီး. ခီပညီန့ၣ်, ဖဲန့ၣ်တၢ်ကူၣ်သ့ဒီးတၢ်သ့ၣ်ညါဖဲအံၤန့ၣ်န့ၣ် မ့ၢ်ဝဲဒၣ် တၢ်သ့ၣ်ညါနၢ်ပၢၢ်လၢကစၢ်ယွၤအပူၤ, တမ့ၢ်လၢမုၣ်ကီၤလံၢ်အပူၤဘၣ်. အဃိဒီးတၢ်ကူၣ်သ့ဒီးတၢ်သ့ၣ်ညါဖဲန့ၣ် မ့ၢ်တၢ်သ့ၣ်ညါနၢ်ပၢၢ်လၢကစၢ်ယွၤအပူၤ, လၢအိၣ်လၢပှဲၤဒီးတၢ်အဲၣ်တၢ်ကွံ, တၢ်နၢ်ပၢၢ် ဒီးတၢ်စီဆှံတဖၣ်န့ၣ်လီၤ. အဃိဒီး ဖဲအံၤန့ၣ် ပမ့ၢ်ကွၢ်ကဒါက့ၤ ပကဘၣ်ဃ့န့ၢ်, ပမ့ၢ်ဖးက့ၤလၢလံာ်ဖံလံးပံးအဆၢဒိၣ် 1 အဆၢဖိ 6, 7 ဖဲန့ၣ်န့ၣ် ပကထံၣ်ဘၣ်စ့ၢ်ကီး သးခုလၢကစၢ်အပူၤတဘိ, ဒီးဖဲန့ၣ်န့ၣ် ပတၢ်သ့ၣ်ညါနၢ်ပၢၢ် ကစၢ်ယွၤခ့လီၤပှၤ တၢ်သ့ၣ်တဖၣ်န့ၣ်မ့ၢ်နီၤ. ကဲ, လၢခံကတၢၢ်တဘီလီၤ. လံာ်အဝဲန့ၣ် တၢ်ကူၣ်သ့ဒီးတၢ်သ့ၣ်ညါလၢခံကတၢၢ်တဘီ, ယွၤအတၢ်ကူၣ်သ့ဒီးတၢ်သ့ၣ်ညါလၢအဒိၣ်ဝဲယိာ်ဝဲ, ယွၤအတၢ်ကူၣ်သ့ ဒီးတၢ်သ့ၣ်ညါလၢအဒိၣ်ဝဲယိာ်ဝဲ. လံာ်ရိမ့ၤအဆၢဒိၣ် 11 အဆၢဖိ 33 တုၤလၢ 35 န့ၣ်, ဖဲန့ၣ်ကစၢ်ယွၤအကလုၢ်ကထါတဲဝဲဒၣ်ဒ်လဲၣ်န့ၣ်, ယွၤအတၢ်ထူးတၢ်တီၤ, ဒီးအတၢ်ကူၣ်ဘၣ်ကူၣ်သ့, ဒီးအတၢ်သ့ၣ်ညါန့ၣ် မ့ၢ်အဒိၣ်အယိာ်ဆံးဒိၣ်လဲၣ်. အတၢ်စံၣ်ညီၣ်တဖၣ် ပဃုကွၢ်တဘၣ်ဘၣ်, ဒီးအကျဲအကပူၤန့ၣ် ပသ့ၣ်ညါထီၣ်တသ့ဘၣ်လီၤ. အဂ့ၢ်ဒ်အံၤ, မ့ၢ်ပတၢ်သ့ၣ်ညါကစၢ်အသးတဂၤလဲၣ်. မ့ၢ်ပတၢ်ကဲထီၣ်ပှၤကူၣ်လိာ်အသးဒီးအီၤတဂၤလဲၣ်. မ့ၢ်ပတၢ်ဟ့ၣ်ပာ်အတၢ်တမံၤမံၤ, ဒီးတၢ်ကဟ့ၣ်ဆၢအီၤတဂၤလဲၣ်. အဝဲအံၤန့ၣ် တၢ်လၢခံကတၢၢ်တမံၤ လၢပအဲၣ်ဒိးတဲဘၣ်ဃးဒီးတၢ်ကူၣ်သ့ဒီးတၢ်သ့ၣ်ညါဖဲအံၤန့ၣ်န့ၣ် မ့ၢ်တၢ်လၢအဟဲလၢကစၢ်ယွၤ, အဟဲခီဖျိကစၢ်ယွၤ, လၢကစၢ်ယွၤအဂီၢ်န့ၣ်လီၤ. တမ့ၢ်တၢ်ကူၣ်သ့လၢဟဲလၢပှၤကညီ, ခီဖျိပှၤကညီ, ဒီးလၢပှၤကညီအဂီၢ်န့ၣ်ဘၣ်. အဂ့ၢ်ဒ်အံၤ, တၢ်ကူၣ်သ့လၢဟဲလၢပှၤကညီ, ဟဲခီဖျိပှၤကညီ, ဒီးလၢပှၤကညီအဂီၢ်န့ၣ် အိၣ်ဒီးအဒူၣ်, အိၣ်ဒီးအကန့်အသတ်, အိၣ်ဒီးအ limit နာ်သက့ဒီး, မ့မ့ၢ်တၢ်ကူၣ်သ့ဟဲလၢယွၤ, ဟဲခီဖျိလၢကစၢ်ယွၤ, ဒီးလၢကစၢ်ယွၤအဂီၢ်န့ၣ်, အဝဲန့ၣ်ပသ့ၣ်ညါနၢ်ပၢၢ်အီၤ တထုးထီၣ်ထီထီၣ်ဘၣ်ခဲလၢာ်ဘၣ်. ပသ့ၣ်ညါအီၤသ့ဒၣ်ဖဲလၢ ကစၢ်ယွၤဒုးသ့ၣ်ညါပှၤ, ကစၢ်ယွၤလီၣ်ဖျါထီၣ်လၢပှၤ, ဒ်သိးပကသ့ၣ်ညါအီၤအဆၢကတီၢ်န့ၣ်လီၤ. အဃိဒီးအကါဒိၣ်လၢ ကစၢ်ယွၤအတၢ်ကူၣ်သ့ဝဲန့ၣ် လီၣ်ဖျါထီၣ်ဝဲဒၣ်ဆူပှၤ, ဒ်သိးပကသ့ၣ်ညါအီၤ, ပကမၤန့ၢ်အီၤ, ဒီးပကအိၣ်မူထွဲမၤထွဲအီၤအဂီၢ်န့ၣ်လီၤ. ဒီးယွၤအတၢ်ကူၣ်သ့ဖဲအံၤန့ၣ်န့ၣ်, ဖဲပနၢ်ပၢၢ်အီၤတုၤတဆံးတက့ၢ်, ဒီးပပာ်ဖျါအီၤစှၤထံၣ်စှၤဘီအံၤန့ၣ်, မ့ၢ်ဝဲဒၣ်တၢ်ကူၣ်သ့လၢ အဝဲန့ၣ် အဘၣ်ဃးဒီး ပသ့ၣ်ညါနၢ်ပၢၢ်တၢ်လၢအဘၣ်, ဒီးပအိၣ်ဒီးတၢ်သ့တၢ်ဘၣ် လၢပအိၣ်မူမၤထွဲအီၤဒ်ပှၤကူၣ်တၢ်သ့အသိး, လၢအိၣ်ဒီးအသူးအသ့ၣ်အလၤကပီၤ, ဒီးတၢ်ကူၣ်သ့ တၢ်သ့ၣ်ညါလၢလံာ်စီဆှံသိၣ်လိပှၤ လၢဟဲလၢကစၢ်ယွၤအံၤ အိၣ်ပှဲၤဒီးတၢ်စီတၢ်ဆှံ, အိၣ်ပှဲၤဒီးတၢ်ဃူတၢ်ဖိး, အိၣ်ပှဲၤဒီးတၢ်မုာ်တၢ်ခုၣ်, အိၣ်ပှဲၤဒီးတၢ်လၢအကပာ်ဖျါထီၣ်ပတၢ်သကဲးအဂ့ၤပဝးဝါ, ပတၢ်အိၣ်မူအလုၢ်အပှ့ၤသ့ၣ်တဖၣ်ခဲလၢာ်, ဒီးတၢ်သ့ၣ်တဖၣ်န့ၣ် တမ့ၢ်ထဲလၢပသ့ၣ်ညါအီၤဝံၤဒီးဝံၤဘၣ်. တၢ်ကူၣ်သ့ဒီးတၢ်သ့ၣ်ညါလၢကစၢ်ယွၤကလုၢ်သိၣ်လိပှၤန့ၣ် အဝဲန့ၣ် ကဘၣ်မ့ၢ်တၢ်လၢပသ့ၣ်ညါအီၤ, ကစၢ်ယွၤဒုးသ့ၣ်ညါပှၤ, ကစၢ်ယွၤလီၣ်ဖျါထီၣ်ဝဲဒၣ်ဆူပှၤ ပသ့ၣ်ညါအီၤ, ဒီးပအိၣ်မူမၤထွဲအီၤ, ဒီးအိၣ်ဖျါထီၣ်က့ၤလၢပတၢ်အိၣ်မူ, အဃိန့ၣ်ပတဲလၢပှၤကူၣ်တၢ်သ့, ဒီးလံာ်စီဆှံသိၣ်လိပှၤလၢ ပကဘၣ်အိၣ်မူဒ်ပှၤကူၣ်တၢ်သ့အသိး, ဒီးတမ့ၢ်ဒ်ပှၤဟီၣ်ခိၣ်ဖိအသိး, ခီပညီန့ၣ် အဲၣ်ဒိးတဲဝဲဒၣ်ပကဘၣ်မၤန့ၢ်တၢ်ကူၣ်သ့လၢကစၢ်ယွၤန့ၣ်လီၤ. တၢ်ကတိၤလၢခံအဲၣ်ဒိးတဲဒၣ်ဒ်လီၤ. ခီဖျိလၢတၢ်ခဲလၢာ်န့ၣ် ဟဲလၢကစၢ်ယွၤ, ဒီးတၢ်ကူၣ်သ့ဒီးတၢ်သ့ၣ်ညါမ့ၢ်တၢ်ဟဲလၢကစၢ်ယွၤ, ဟဲခီဖျိကစၢ်ယွၤ, ဒီးလၢကစၢ်ယွၤအဂီၢ်အဃိန့ၣ်, ပကဘၣ်မၤန့ၢ်အီၤ လၢပတၢ်အိၣ်မူ လၢကမၤလၤကပီၤကစၢ်ယွၤအဂီၢ်, ဒီးခီဖျိလၢပအိၣ်မူဒ်ပှၤကူၣ်တၢ်သ့အသိး, ဒ်ဖုကပတဲတ့ၢ်တၢ်ကူၣ်သ့သ့ၣ်တဖၣ်အဃိ, ပှၤအါဂၤ ကပလၢၢ်ဘၣ်ကစၢ်ယွၤ, ကထံၣ်ဘၣ်ကစၢ်ယွၤ ခီဖျိပတၢ်အိၣ်မူ, ဒီးခီဖျိလၢပဃိဒီး ကစၢ်ယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. အဃိဒီးအဝဲန့ၣ် မ့ၢ်တၢ်ကူၣ်သ့, ဒီးတၢ်ကူၣ်သ့သ့ၣ်ညါန့ၣ် တဘၣ်မ့ၢ်တၢ်လၢဟဲလၢပှၤကညီ, ဟဲခီဖျိပှၤကညီ, ဒီးလၢပှၤကညီအဂီၢ်န့ၣ်ဘၣ်. ဒ်ခ့ခါအပှၤကူၣ်တၢ်သ့သ့ၣ်တဖၣ်အသိးန့ၣ်ဘၣ်. မ့မ့ၢ်ဒ်န့ၣ်ဒီး ပတၢ်အိၣ်မူတမ့ၢ်ကလီၣ်ဖျါထီၣ်ကစၢ်ယွၤအလၤကပီၤဘၣ်. တမ့ၢ်ခဲစိာ်န့ၢ်ပှၤလၢ တၢ်အိၣ်မူအလုၢ်အပှ့ၤန့ၣ်ဘၣ်. လၢတၢ်န့ၣ်အဃိသတးဒီး ပကဃုသ့ၣ်ညါ ဒီးမၤန့ၢ်တၢ်ကူၣ်သ့ ဒီးတ ဒီးတၢ်သ့ၣ်ညါလၢဟဲလၢကစၢ်ယွၤ, လၢဟဲခီဖျိကစၢ်ယွၤ, ဒီးလၢကစၢ်ယွၤအဂီၢ်, ဒီးပကအိၣ်မူလီၣ်ဖျါထီၣ်လၢပတၢ်အိၣ်မူပူၤ, ဒ်သိးကစၢ်ယွၤအလၤကပီၤကဖျါထီၣ်ဝဲန့ၣ်, မ့ၢ်တနံၤညါအံၤပတၢ်မၤလိကစၢ်ယွၤအကလုၢ်ကထါန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်တက့ၢ်.